ကဲ နံၤညါဒ်အဲၣ်ဒိးဒုးနၢ်ဟူသုတၢ်ကစီၣ်လီၤတကဲးနီၤ, ခီပညီန့ၣ် အိၣ်ဒၣ်လၢ ပတဲအပြုသဘောလီၤမ့ၢ်နီၤ, ပကဲဝဲဒၣ် ဒ်ပမၤန့ၢ်တၢ်ကစီၣ်ဒီးပတဲပၠးလီၤပသးလီၤနီၤ. ဒီးတနံၤညါအံၤဒ်ဒီး ပနၢ်ဟူဘၣ်လၢ ကညီတၢ်ထူၣ်ဖျဲးသုး မၤ BGF ကါတကျၢၢ်ကီၢ်တခိၣ်နီၤ, တကျၢၢ်ကီၢ်တခိၣ်ဒီး ဖဲတနံၤညါအံၤမ့ၢ်နီၤ, မုၣ်ကီၤနၣ်ရံၣ်နၢ်ဖီခါယသးပ့ၤနီၣ်ဃာ်ဒီး အဝဲတကျၢၢ်တခိၣ်ဒီးတၢ်ဘၣ်ဒိဘၣ် BGF ဒုးဘၣ်ဒိဘၣ်ထံး တဘျုးလၢအဂၤမ့ၢ်နီၤ, အဝဲန့ၣ်လၢဖဲအက့ၤလီၤ, အဝဲသ့ၣ်က့ၤလီၤဧါနီၤ. ဒီးနံၤညါအံၤ ပနၢ်ဟူစ့ၢ်ကီးဒီးတၢ်ကစီၣ်ခံခါတခါ ဟီဒ်န့ၣ် ပမၤန့ၢ်စ့ၢ်ကီးအီၤန့ၣ် တဲဒၣ် BGF န့ၣ် က့ၤလီၤကါဃုခိၣ်နွံခိၣ်ဃိးခိၣ်နီၤ. အဝဲ မ့ၢ်ယတဲဒၣ်ကပိာ်ဒီး ဒီးမုၢ်ကီးဃုခိၣ်မ့ၢ်နွံခိၣ်လဲၣ်နီၤ, ယဲၢ်ခိၣ်အဃုခိၣ်ဖဲန့ၣ်နီၤ က့ၤလီၤကဒါက့ၤ. ဒီး BGF ခဲအံၤဒ်ပသ့ၣ်ညါဘၣ်ဝဲဒၣ်လၢ အထုးလီၤအသးလံနီၤ, အထုးလီၤအသးလံ. အဃိန့ၣ်အီၤဒ်န့ၣ် ဒီးအဂၤတမံၤန့ၣ် ပမၤန့ၢ်အါထီၣ်တၢ်ကစီၣ်လၢ ဖဲဒ်သိးလၢအပူၤကွံာ်တဘျီပတဲလံနီၤ လၢကမၤမီန့ၣ် ပယီၤဆှၢအါထီၣ်ကျိဖးဒိၣ်နီၤ. ဒီးတနံၤညါအံၤစ့ၢ်ကီး ပသ့ၣ်ညါလၢပယီၤန့ၣ် ဆှၢအါထီၣ်ကျိဖးဒိၣ် ဒီးအပှၤလၢတၢ်မဲာ်ညါတနီၤန့ၣ် ထုးလီၤကွံာ်ဝဲ, ဒီးလၢအပူၤကွံာ်ယတဲတဘျီလံ ခီပညီလါထီၣ် 9 သီ ဆူမဲာ်ညါန့ၣ် ပယီၤကအိၣ်ဒီးတၢ်ရဲၣ်တၢ်ကျဲၤလၢအလီၤဆီဆီတခါလီၤန့ၣ် ပတဲမဟါတဘျီလံနီၤ. အဃိပတဲလၢပယီၤန့ၣ် ကအိၣ်ဒီးတၢ်ရဲၣ်တၢ်ကျဲၤလီၤဆီဆီတခါလီၤ. အဃိန့ၣ် ဒီးအတၢ်ပညိၣ်အိၣ်လၢကခးကျိဖးဒိၣ်နီၤ. ဒီးန့ၣ်ကျဲတၢတဘိန့ၣ် ပတဲလၢ ဒ်တဲလၢအခီပညီလၢအပူၤကွံာ်န့ၣ် တဲလၢလါထီၣ် 9 သီဆူမဲာ်ညါန့ၣ် ပယီၤကအိၣ်ဒီးတၢ်ရဲၣ်တၢ်ကျဲၤလၢကခးကျိဖးဒိၣ်, ဒီး ဘၣ်သ့ၣ်သ့ၣ်ကဟဲလၢကဘီယူၤဧါ, မ့ၢ်အခီပညီန့ၣ် ဘျီန့ၣ်ကဖီၣ်ပှၤဒူဖိသဝီဖိနီၤ. ဒီးခဲအံၤဒ်န့ၣ် ဒီးဒ်တၢ်နါညါဟီဒ်ပမၤန့ၢ်ဒီးတၢ်ကစီၣ်ခဲလၢ တၢ်ကစီၣ်ခဲဆၢကတီၢ်ဒီးပယီၤဒုး ဆှၢထီၣ်ကျိဖးဒိၣ်တုၤဒီးလၢကမၤမူအသီနီၤ, လၢကျိဒုးကျိဖးဒိၣ်ဘျုးခိၣ်တဲဝဲဒၣ်နီၤ. ကျိဖးဒိၣ်တဘျုးခိၣ်န့ၣ် ဆှၢထီၣ်တုၤလၢကမၤမူလံ, ဒီးပယီၤန့ၣ် တနၤညါန့ၣ် အိၣ်ဝဲဒၣ်လၢကမၤမူနီၤ, မ့ၢ်ကထီၣ်ဆံးတၢ်ဆၢကတီၢ်ဖဲလဲၣ်ဒ် ပတသ့ၣ်ညါဘၣ်. ဒီးအဂၤတမံၤအီၤဒ်န့ၣ် ပမၤန့ၢ်တၢ်ကစီၣ်အဂၤတခါဒ်န့ၣ် ကဘီယူၤဟးဆှၣ်စ့ၢ်ကီးတၢ်ဖဲ တီသိလိလီၤဆူၣ်ဖီလာ်တပၤဟီဒ် ဟးဆှၣ်ဝ့ၤဝီၤတၢ်ရၤမးနီၤ, တၢ်ဆၢကတီၢ်ခဲအံၤနီၤ. အဃိန့ၣ်ဒီး ပအဲၣ်ဒိးဟ့ၣ်ပလီၢ်ဒီပုၢ်ဒီဝဲၢ်နီၤ, ခီပညီမ့ၢ် ဒ်အဝဲသ့ၣ် ပမၤန့ၢ်တၢ်ကစီၣ်အသိးလၢကခးကျိဖးဒိၣ် ကခးလီၤ ခီပညီကခး ပမ့ၢ်တဲလၢအပူၤကွံာ်အီၤဒီး ကခးယံာ်ဘျဲးဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်ဝံၤဒီး ကသုးထီၣ်ပှၤတဲတသ့ဘၣ်နီၤ, တဲတပတီၢ်, ခံတီၢ်တပတီၢ်ဒ်န့ၣ် ပကဟံး ဒူဖိသဝီဖိလၢအအိၣ်ဖဲနီၤ စးထီၣ်ဝဲဒၣ်လၢကတၢၢ်တ့ၢ်ဆိပလၢ်ဝါတမိၢ်ပဟံၣ်ကျါနီၤ, လီၤဆူၣ် နိၣ်လၢၢ်ကမၤမိၢ်နီၤ, ဖဲန့ၣ် ပှဲၤက့ၣ်လွါစ့ၣ်သ့ၣ်တဖၣ်နီၤ, ဒီးကၠီၤကလိ ကၠီၤကလိဃီၣ်ထံထၣ်သ့ၣ်တဖၣ်, ဒီး မဲာ်ပြံမဲာ်ကနီၣ်နီၤ, ဒီးလီၤဆူၣ်အဝဲ ထံသဒီထၣ်တခိးခိၣ် တလးခိၣ်ပနၢၣ်ကျါ လီၤဆူၣ်ကမၤမီဒီးအပှဲၤထၣ်သ့ၣ်တဖၣ်နီၤ, ယအဲၣ်ဒိးတဲကဲန့ၣ် မ်သုကအိၣ်ဒီးတၢ်ပျီသူၣ်ပျီသးလၢတၢ်ဆၢကတီၢ်ခဲအံၤ ပှၤမ့ၢ်ဖီၣ်သု ပှၤမ့ၢ်ပာ်သုဒ်သိးသဃီၤကတီၤပတီၢ်ဒ်န့ၣ် ပမ့ၢ်ဝဲဒၣ်တၢ်လီၤဘၣ်ယိၣ်ဒိၣ်မးနီၤ, လီၤတၢ်ဘၣ်ယိၣ်ဒိၣ် ပှၤကပာ်သုဝဲဒ်သိး ပှၤကပျဲသုလၢတၢ်မဲာ်ညါနီၤ, ဒ်သိးပမၤန့ၢ်တၢ်ကစီၣ်မဟါကီးလၢသုးက့တၢန့ၣ် အဝဲသူဝဲကျဲဝဲန့ၣ်လံနီၤ. အဃိန့ၣ် သူဝဲကျဲဝဲန့ၣ်လံအဃိသတးန့ၣ် ပအဲၣ်ဘၣ်သုလီၤနီၤ, ဘၣ်ဆၣ်သနာ်က့ ပတသ့ၣ်ညါလၢတၢ်ကမၤအသးလီၤတံၢ်လီၤဆဲးတၢ်နီတမံၤဘၣ်. ဘၣ်ဆၣ်လၢပအိၣ်ဒီးတၢ်ဘၣ်ယိၣ်အပူၤ, ပအိၣ်ဒီးတၢ်ဘၣ်ယိၣ်အပူၤ, ဒီးပတအဲၣ်ဒိးလၢကမျၢၢ်ဖိသ့ၣ်တဖၣ်ကထံၣ်ဘၣ်တၢ်နးတၢ်ဖှီၣ်တၢ်ကီတၢ်ခဲတၢ် အိၣ်ဒီးတၢ်ကအုစွါဘၣ်နီၤ. အဃိန့ၣ် ပဆၢမုၢ်လၢ်လၢဒီပုၢ်ဒီဝဲၢ်သ့ၣ်တဖၣ်ကအိၣ်ဒီးတၢ်ပျီသူၣ်ပျီသးနီၤ. ဒီးစးလၢ မ့မ့ၢ်ပယီၤဒီး အမ့ၢ်ဖီၣ်ပှၤကူပှၤကညီန့ၣ် ကစးထီၣ်ဖီၣ်ဝဲဒၣ်လၢ ဖၣ်ပူၣ်တုၤလီၤလၢကမၤမီန့ၣ် လီၤတံၢ်လီၤ. န့ၣ် မ့ၢ်ဖီၣ်ဝဲဘၣ်သပှၢ်ကတၢၢ်န့ၣ်, မ့ၢ်ဖီၣ်ဝဲသပှၢ်ကတၢၢ်န့ၣ်, ဒီးမ့မ့ၢ်လၢ အဝဲလၢ အန့ၣ်မး မဲာ်ပြံမဲာ်ကနီၣ်ပၤဒီးလီၤဆူၣ်လၢ်ပၤဒ်န့ၣ် ဘၣ်နၤလဲၣ် ပမ့ၢ်တဲဒီး ကဘၣ်ဒိဆါဒီးဒီပုၢ်ဝဲၢ် BGF လီၤ. ဘၣ်ဆၣ်သနာ်က့ တမ့ၢ်လၢပတဲဆါဒီပုၢ်ဝဲၢ် BGF ဘၣ်နီၤ. ခီအဝဲသ့ၣ်ကသူဝဲဒၣ် အ technique ဝဲန့ၣ်အီၤဒ်န့ၣ် သပှၢ်ကတၢၢ်လီၤနီၤ. အတၢ်ဖံးတၢ်မၤအက့ၢ်အဂီၤဝဲန့ၣ် ကသူဝဲသပှၢ်ကတၢၢ်လီၤန့ၣ်, လၢအက့ၢ်အဂီၤဝဲဟဲအိၣ်ဖျါထီၣ်လံနီၤ. အက့ၢ်အဂီၤတၢ်က့ၢ်အဂီၤဝဲဟဲအိၣ်ဖျါထီၣ်လံ. ဘၣ်ဆၣ်သနာ်က့ မ့ၢ်ကခးကျိဖးဒိၣ်လၢနၣ်ရံၣ်ဖဲလဲၣ် တၢ်ဆၢကတီၢ်ဖဲလဲၣ် ပတသ့ၣ်ညါဘၣ်. ပသ့ၣ်ညါလၢကဘီယူၤဒုးဟးဆှၣ်တၢ်လံန့ၣ် ပှၤန့ၣ် ပှၤလီၢ်ကဝီၤဖိလၢ တအဲၣ်ဒိးပာ်ဖျါမံၤသ့ၣ်တဖၣ်န့ၣ် တဲဘၣ်ပှၤလံ. ကဘီယူၤနၢ်ဟူဂဲၤလံနီၤ. အခီပညီ ပသ့ၣ်ညါလၢအဝဲန့ၣ် လုံခြုံရေးကဏ္ဍ လၢအဝဲသ့ၣ်အဃုဟံးန့ၢ်ဆိဝဲတၢ်ဘံၣ်တၢ်ဘၢလၢခးဃုကွၢ်ဝဲဒၣ်တၢ်အိၣ်သး တၢ်လီၢ်တၢ်ကျဲနီၤ, ဒူဖိသဝီဖိကစံၣ်ဖဲလဲၣ်မ့ၢ်ဂ့ၤ သုးဖိသံၣ်ဖိကအိၣ်ဖဲလဲၣ်မ့ၢ်ဂ့ၤ, အဃိန့ၣ် အဝဲသ့ၣ်န့ၣ် အဃုကစၢၢ်ဒိၣ်ကစၢၢ်ထီဖဲလဲၣ်မ့ၢ်ဂ့ၤ, အဃိန့ၣ် အဝဲသ့ၣ်န့ၣ် ပာ်သူၣ်ပာ်သးလၢကျဲဝဲန့ၣ်အဃိသတးဒီး ဟဲစၢ်ဝဲလၢကဘီယူၤ, ဟဲစၢ်ဝဲလၢကဘီယူၤဝံၤဒီး အဝဲန့ၣ် ကခးဝဲလီၤနီၤ, အဝဲန့ၣ် ပသ့ၣ်ညါလၢကခးဝဲလီၤ. ဒီးကခးဝဲလံန့ၣ် အမ့ၢ်ခးဝဲဟီဒ်န့ၣ် တၢ်လၢပယီၤဒီး အဝဲသူဝဲ technique ထီဘိလီၤနီၤ, တမ့ၢ်အတၢ်ပယီၤန့ၣ် အလုၢ်အလၢ်အိၣ်လၢ ပယီၤတမ့ၢ်တဲတဘၣ်ဒိဆါပယီၤခဲလၢာ်, တမ့ၢ်ပယီၤခဲလၢာ်က့ဘၣ်နီၤ, ခီပညီပယီၤသုးလၢအပၢဆူၣ်ပၢစိးတၢ်ဒူၣ်လီၤ. ခီပညီန့ၣ် အဝဲသ့ၣ်န့ၣ် ထီဘိသူ technique တခါလၢ မ့ၢ်ကလဲၤတၢ်လီၢ်တတီၤတီၤလံန့ၣ် ခးတရဲၣ်ကျိဖးဒိၣ်လီၤနီၤ, ခးတရဲၣ်ဒီးကျိဖးဒိၣ်ဒီးမၤဟးဂီၤဒုဒီး သုနၢ်ဟူလီၤ, BGF 1013 ခးနၢ်ကၠိကျိဖးဒိၣ်ဒီး လဲၤဘၣ်လီၤတဲာ်ဝဲလၢ နိၣ်ဖီထံဒီးဘၣ်ဒီးပှၤသူၣ်က့သးပှၢ်နီၤ, ဒီးပှၤသ့ၣ်တဖၣ်န့ၣ်ဒုဒီး တၢ်ခါတၢ်တဲတဘၣ်ယဘၣ်နီၤ, တၢ်ခါန့ၣ် တၢ်အိၣ်လၢပှၤကျါဒီး နဘၣ်မၤပှၤတၢ်မၤသ့နီၤ, တဲတဲအဂၤတဲတသ့ယဘၣ်တၢ်ခါနီၤ. အဃိန့ၣ် ယဃ့ကညးလၢဒီပုၢ်ဒီဝဲၢ်သ့ၣ်တဖၣ် မ်ကအိၣ်ဒီးသုတၢ်ပျီသူၣ်ပျီသး အိၣ်ဒီး တၢ်လၢ တၢ်သးသဒ့ၣ်တစဲးဖိ ဘၣ်မနုၤဃိလဲၣ်န့ၣ် ခဲအံၤန့ၣ်န့ၣ် ကဘီယူၤစၢ်ဒၣ် ဒီးနၣ်ရံၣ်ဖဲ ခဲအံၤန့ၣ် တဲဝဲဒၣ်လၢပယီၤန့ၣ် သိၣ်ထီၣ်သးလၢကမၤမီန့ၣ်အါမးနီၤ, ကမၤမီန့ၣ်အါမး ဒီးကျိဖးဒိၣ်တစ့ၢ်ကီးဆီလီၤသးလံ, မ့ၢ်ကခးဝဲဖဲနၣ်ရံၣ်ဖဲလဲၣ် တၢ်ဆၢကတီၢ်ဖဲလဲၣ်, မ့ၢ်သ့ဒီပုၢ်ဒီဝဲၢ် သုဝဲနီၤ လၢ စးထီၣ်ဝဲဒၣ်ဒ်သိးယစံးတ့ၢ်လံအသိး စးထီၣ်တီၤသိလိ စးထီၣ်လၢအဝဲ ကမၤမီ လၢဖၣ်ပူၣ်ဖီလာ်သ့ၣ်တဖၣ် ယဃ့ကညးလၢ မ့ၢ်သ့ကအိၣ်ဒီးတၢ်ပျီသူၣ်ပျီသးလၢတၢ်မံတၢ်ဂဲၤ တၢ်အိၣ်တၢ်ဆိးခဲလၢာ်ခဲဆ့ ဒ်စံးတ့ၢ်လံအသိးလၢအပူၤကွံာ် ကတီၤဃာ်တၢ်အီၣ်ဃ့ဃာ် ကတီၤဃာ်တၢ်အီၣ်ဃ့ဃာ်န့ၣ် ယတဲဃာ်တဘိယူၢ်ဃီလီၤနီၤ. ဘၣ်ဆၣ်သနာ်က့အီၤဒ်န့ၣ် ဝဲန့ၣ်ပသးအိၣ်လီၤ. လၢပတၢ်သးအိၣ်အဃိန့ၣ် ပမၤကမၣ်တၢ်အိၣ်က့နီၤ ယအဲၣ်ဒိးတဲပၠးသုဒ်န့ၣ် လၢပတၢ်သူၣ်အိၣ်သးအိၣ်အဃိဒီး ပှၤကူၣ်တၢ်လဲၤတၢ်တဘၢဘၣ်ဒီး ဖျါထီၣ်န့ၣ် အခီပညီကဲက့ၤလၢ ပမၤကမၣ်တၢ်သ့က့နီၤ. နီၢ်နီၢ်န့ၣ် တမ့ၢ်ပတၢ်ကမၣ်ဘၣ်. ခီပညီကဲထီၣ်က့ၤလၢပှၤဒုၣ်ပှၤဒါမ့ၢ်နီၤ. နီၢ်နီၢ်ဒ်န့ၣ် ပတအဲၣ်ဒိးတဲလၢပကဲထီၣ်ပှၤဒုၣ်ပှၤဒါစ့ၢ်ကီးဘၣ်နီၤ. အဃိန့ၣ်ဒီး ယအဲၣ်ဒိးဃ့ကညးဒီပုၢ်ဒီဝဲၢ်သ့ၣ်တဖၣ် မ်သုကအိၣ်ဒီးတၢ်ပျီသူၣ်ပျီသး ကတီၤဃာ်တၢ်အီၣ်ဃ့ဃာ်န့ၣ် လၢအပူၤကွံာ်ယစံးတ့ၢ်လံ. ဒီးခဲအံၤစ့ၢ်ကီး တၢ်ကမၤအသးဝဲန့ၣ် မ့ၢ်ထဲလဲၣ်တမ့ၢ်ထဲလဲၣ်ဒ်တဲသုတသ့ဘၣ်. ဒ်ယမၤန့ၢ်တၢ်ကစီၣ်အသိး ဒီး ယဒုးနၢ်ဟူသုလီၤ. ယဒုးနၢ်ဟူသုလီၤ. အဃိသတးန့ၣ် မ့ၢ်သ့ယအဲၣ်ဒိးဃ့ကညးလၢတနၤညါအံၤဒီးဆူမဲာ်ညါ သုတဘၣ်မံလၢဒၢးပူၤတဂ့ၤမ့ၢ်နီၤ. ယအဲၣ်ဒိးဃ့ကညးန့ၣ် သုတဘၣ်မံလၢဒၢးပူၤတဂ့ၤ. ဒီးမ့ၢ်သ့အီၤဒီး ယဆၢမုၢ်လၢ်လၢသုကမံလၢတၢ်ပူၤတၢ်တ့ၢ်မ့ၢ်နီၤ. ဘၣ်မတၤလၢသုမံဘၣ် ခီပညီပှၤမ့ၢ်ခးဘၣ်ဖုးကျိဖးဒိၣ်ဒီး ကကဲထီၣ်တၢ်ကီတၢ်ခဲနီၤ အဝဲန့ၣ် တမ့ၢ်လၢယဆ့ဆီသုဘၣ်, တမ့ၢ်လၢတဲပျံၤသုက့ဘၣ်, ဒီးယတသ့ၣ်ညါတၢ်အိၣ်သးကဲထီၣ်သးခဲလၢာ်ခဲဆ့ဘၣ်. ဘၣ်ဆၣ်တၢ်လၢယအဲၣ်ဒိးဟ့ၣ်ပလီၢ် ကဲတဘၣ်ဆိကမိၣ်လၢယၤန့ၣ် ယသ့ၣ်ညါတၢ် ယတမ့ၢ်ကစၢ်ယွၤက့ဘၣ်, ယတမ့ၢ်ဝံက့ဘၣ်. အဃိန့ၣ် ယအဲၣ်ဒိးဃ့ကညးလၢသုကအိၣ်ဒီးတၢ်ပျီသးလၢမံလၢတၢ်ပူၤဘၣ်မနုၤလဲၣ်န့ၣ်, တၢ်ဆၢကတီၢ်ခဲအံၤဒုၣ်ဒါအီၤဒ်န့ၣ် သူဝဲဒၣ် အ technique လၢကျိဖးဒိၣ်န့ၣ် အါမးအဃိသတးဒီး လီၤတဲာ်လၢသဝီပူၤဒီး အဝဲသ့ၣ်န့ၣ် တမ့ၢ်လၢကခးဝဲဒၣ် KNLA ဘၣ်, တမ့ၢ်ခး KNDO ဘၣ်. အဝဲသ့ၣ်န့ၣ် လူၤခးဝဲဒၣ်သဝီအိၣ်ဆိးအလီၢ် အဝဲသ့ၣ်န့ၣ် လူၤခးဝဲဒူဖိသဝီဖိသ့ၣ်တဖၣ် ဒီးမၤပျံၤမၤဖုးဝဲဒူဖိသဝီဖိသ့ၣ်တဖၣ် လၢကျိလၢဝၣ်နီၤ. ဒီး မ့ၢ်ကဘီယူၤအစၢ်ဒၣ်လၢထံသလ့ဟီၣ်ကဝီၤဒီး တီၤသိလိဟီၣ်ကဝီၤဒ်န့ၣ် ယဆိကမိၣ်ကမၤဝဲအကျဲဒ်လဲၣ်အီၤဒီး ပတဲတဘၣ်ဘၣ်နီၤ. ဘၣ်ဆၣ်သနာ်က့ ယဆိကမိၣ်လၢကဟံးဝဲတၢ်ဘံၣ်တၢ်ဘၢလီၤနီၤ. အဃိန့ၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ်နီၤ ယဆၢမုၢ်လၢ်လၢမ်သုကအိၣ်ဒီးတၢ်သူၣ်သဒ့ၣ်သးသဒ့ၣ်လၢတၢ်ဆၢကတီၢ်ခဲအံၤ ဒီးဒ်တဲသိး ပျီသုသး ဒီးပှၤကဖီၣ် ပှၤကလူၤဖီၣ်ဘၣ်ဖုးသဝီဖိဧါ. ပှၤမ့ၢ်ဖီၣ်သဝီဖိတဂ့ၤ တဲဝဲဒၣ်တၢ်ကသူဝဲဒၣ် BGF ဆိကတၢၢ်. အဝဲန့ၣ် ဒီပုၢ်ဝဲၢ် BGF သ့ၣ်တဖၣ်ဒီး ယအဲၣ်ဒိးဟ့ၣ်ပလီၢ်လၢ သုမ့ၢ်အဲၣ်သုပှၤကလုာ်နီၢ်ကီၢ်, သုမ့ၢ်အဲၣ်သုပှၤကလုာ်နီၢ်ကီၢ်ဟီဒ်ဒီး ယအဲၣ်ဒိးတဲဒ်အံၤ, သုမ့ၢ်အဲၣ်သုပှၤကလုာ်နီၢ်ကီၢ်ဒီး သုမ့ၢ်ဖီၣ်ဒူဖိသဝီဖိဆိကတၢၢ်ဟီဒ်န့ၣ် လၢခံန့ၣ် တၢ်ကမၣ်န့ၣ် ကက့ၤလီၤတီလၢသုခိၣ်နီၤ. ဒုၣ်ဒါန့ၣ် အဝဲသူဝဲဒၣ်အတၢ်ရဲၣ်တၢ်ကျဲၤ ပသ့ၣ်ညါလၢဒုၣ်ဒါန့ၣ် သူဝဲတၢ်ရဲၣ်တၢ်ကျဲၤတခါလၢ အဝဲနဖီၣ်ဒူဖိသဝီဖိန့ၣ် ကမၢ BGF ဖီၣ်, ကမၢ BGF ဖီၣ်ဝံၤလၢခံန့ၣ် အဝဲသ့ၣ်ကလူၤဖီၣ်ဝဲဒ်သိးပအဝဲ BGF လူၤဖီၣ်ဝဲအသိး လၢခံန့ၣ် ပှၤကထံၣ်အၢလီၤ BGF ခဲလၢာ်လီၤ. အန့ၣ် BGF သ့ၣ်တဖၣ်ဒီးကြၢးနၢ်ပၢၢ်ဆိပာ်စၢၤ မ့ၢ်ပှၤကလုာ် မ့ၢ်ပှၤကညီနီၤ ပှၤလၢအသူၣ်ဆးသးဆးသ့ၣ်တဖၣ်မ့ၢ်နီၤ. ပှၤလၢအသးတဆးဘၣ်သ့ၣ်တဖၣ်ဒ်ဒီး ပတဲတသ့ဘၣ်နီၤ, ကမၤဝဲဒ်သိး တၢ်မၢလီၤတၢ်နဲၣ်လီၤအသိးဒီး မၤဝဲသ့လီၤ. ဘၣ်မနုၤအဃိလဲၣ် အတၢ်မၤတၢ်ကစၢ်မ့ၢ်နီၤ. တမ့ၢ်လၢပတဲလၢမၤတဂ့ၤဒီး ပတအဲၣ်ဒိးတဲဝဲဘၣ်နီၤ. အဝဲန့ၣ်ဟီန့ၣ် မ့ၢ်ဒၣ်ပတၢ်ဟ့ၣ်ပလီၢ်ဒီပုၢ်ဒီဝဲၢ်ကိးဒံကိးဂၤဒဲး, ပှၤသ့ၣ်တဖၣ်အံၤကအိၣ်ဒီး ပှၤသ့ၣ်တဖၣ်အံၤအိၣ်ဒီးတၢ်ရဲၣ်တၢ်ကျဲၤ ဒီးသုးဒုးဟဲအါထီၣ်လၢကမၤမီ ဒီးကျိဖးဒိၣ်ဆီလီၤသးလၢကမၤမီလံ, ဒီးနၣ်ရံၣ်ဖဲလဲၣ် တၢ်ဆၢကတီၢ်ဖဲလဲၣ်လၢကခးဝဲအီၤဒ်တသ့ၣ်ညါဘၣ်နီၤ. ဒီး ခီပညီပမ့ၢ်မၤန့ၢ်အါထီၣ်ဒံးတၢ်ကစီၣ်အသီတပတီၢ်ဒ်ဒီး ပကတဲပၠးသု, ဘၣ်ယိၣ် ပဘၣ်ယိၣ်တၢ်ဒီး ဘၣ်မနုၤအဃိလၢပဘၣ်ယိၣ်တၢ်လဲၣ်, ပဘၣ်ယိၣ်လၢ သု ကအိၣ်ဒီးတၢ်ဘၣ်ဒိဘၣ်ထံးအသီတဝီန့ၣ် ပတလီၢ်ကီထံၣ်ဘၣ်နီၤ. မ့ၢ်တဲလၢတၢ်ကတိၤ ပဘၣ်ယိၣ်တၢ်လၢသုဂီၢ်အဃိသတး ပအဲၣ်ဒိးကတိၤ ဒ်သိးပမၤန့ၢ်အသိး ပအဲၣ်ဒိးဒုးသ့ၣ်ညါသုချ့ချ့. မ့ၢ်ဘၣ်ဆၣ်သနာ်က့ ပမ့ၢ်ကွၢ်လၢ အဝဲသ့ၣ်အတၢ်ဘံၣ်တၢ်ဘၢမ့ၢ်အိၣ်ဖျါထီၣ်ဟီဒုဒီး အဂ့ၤဒိၣ်ကဒီးက့ၤနီၤ. အန့ၣ်မ့ၢ်ဒၣ် ပ အဲၣ်သုအဃိသတးဒီး ပပာ်ဖျါန့ၢ်သုလီၤနီၤ. တၢ်ဘျုးတၢ်ဖှိၣ်လၢတဂီၤညါအံၤလၢယအိၣ်နီၤ. ဒီးတနၤညါဒ်နၣ်ရံၣ်ဖဲလဲၣ် တၢ်ဆၢကတီၢ်ဖဲလဲၣ်ဒ် ဘၣ်သ့ၣ်သ့ၣ်သုခိးကနၣ်လၢတနၤညါအံၤဆၢကတီၢ်ဒ်န့ၣ် ဘၣ်သ့ၣ်သ့ၣ်ကစးထီၣ်ဝဲလီၤန့ၣ် ဖျါလံမ့ၢ်နီၤ. အက့ၢ်အဂီၤဟဲဖျါထီၣ်လံ. ဒီးတၢ်ဘျုးဒိၣ်မးလၢ သုဒိကနၣ်ဝဲဒၣ်ယၤနီၤ. သုယတဲတကိးဒီးသုလၢ live အဃိ တၢ်ဘျုးဒိၣ်မးနီၤ.